ဃိန့ၣ်ဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမးၡး 26 သီနီၤ 2025 နံၣ် ထံၣ်န့ၣ် ယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤတဲဘၣ်တၢ်ကစီၣ် ခိၣ်တီအိၣ်ဝဲဒၣ် ခံထံၣ် တၢ်ကစီၣ်လွံၢ်ထံၣ်နီၤ. တၢန့ၣ်ဝဲဒၣ်သုးက့နွံနီၤ KNU လီၢ်ခၢၣ်သး အဂီၤထံးချၢၣ်ဒ့သုးကလၢၤ တၢ်ထီၣ်ရှဲလဲၣ်မၤပျီဝဲန့ၣ်လံနီၤ. ခံဘိတဘိန့ၣ် သုးက့တၢနီၤ သုးက့သၢနီၤ သုးက့လွံၢ် အတၢ်ဒုးကစီၣ်ပာ်ဖျါနီၤ. မ့ၢ်အတၢ်ဒုးကစီၣ်ခဲလၢာ်လီၤနီၤ. တဲဆိလၢသုးက့နွံနီၤ ဝဲဒၣ်သုးက့နွံနီၤ လီၢ်ခၢၣ်သးအဂီၤထံးမ့ၢ်နီၤ ဒုၣ်ဒါသုးမီၤစိရိၤအချၢၣ်ဒ့သုးကလၢၤန့ၣ် ဖဲမဟါတနံၤ လါမးၡး 25 သီလၢမုၢ်ဟါလီၤတပၤန့ၣ် တၢ်ထီၣ်ရှဲလဲၣ်မၤပျီန့ၢ်ဝဲ န့ၢ်ဝဲလၢအစီလံန့ၣ် သ့ၣ်ညါဘၣ်လၢ ကီၢ်ဆၢနီၤ ကီၢ်ကၠီၣ်တဲၣ် အဆၢသုးဂၢၢ်ထၢတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်လီၤနီၤ. ချၢၣ်ဒ့ဒုၣ်ဒါသုးမီၤစိရိၤအသုးကလၢၤစခါန့ၣ် ဖဲအပူၤလါမးၡး 22 သီနီၤ မ့ၢ်ဝဲဒၣ်လၢသုးရ့ၣ် 22 တီခိၣ်ရိၣ်မဲဝဲဒၣ် လဲၤထီၣ်ဒုးဝဲန့ၣ် တံာ်တာ်ဝဲဒၣ်လွံၢ်သီ ဒီးဖဲမဟါတနံၤ လါမးၡး 25 သီ မုၢ်ဟါလီၤ 4 နၣ်ရံၣ်အခိၣ်ဃၢၤန့ၣ် တၢ်ထီၣ်ရှဲလဲၣ်မၤပျီန့ၢ်ဝဲခဲလၢာ်န့ၣ် သ့ၣ်ညါဘၣ်လီၤနီၤ. ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဆီလီၤသးဖဲကီၢ်ပယီၤဒီးကီၢ်ကၠီၣ်တဲၣ်အဆၢနီၤ, ကစၢၢ်ကံဝဲဒၣ်ဒီးကီၢ်ဆၢလၢယိၤကီၢ်တပၤန့ၣ် 3 ကံလိမံၤထၢနီၤ, အိၣ်ဝဲထဲန့ၣ်လီၤနီၤ. ဒီးတၢ်ဒုးကဲထီၣ်ဝဲအခါန့ၣ် လၢကီၢ်ကၠီၣ်တဲၣ်တကပၤနာ်က့န့ၣ် မၤပာ်လီၤဃာ်ဝဲတၢ်ဘံၣ်တၢ်ဘၢဃံးခီၣ်ဒီန့ၣ်လီၤနီၤ. ဒီးကဘီယူၤသ့ၣ်တဖၣ်န့ၣ် လူၤဆှၣ်ဒၣ်လၢကီၢ်ဆၢတကပၤမးနီၤ. ဒီးဒုၣ်ဒါသုးမီၤစိရိၤန့ၣ် ဒ်သိးလၢအသုးကလၢၤဝဲန့ၣ် တလီၤဝဲအဂီၢ်ဘၣ်န့ၣ် အဝဲသူဝဲဒၣ် ကဘီယူၤသ့ၣ်တဖၣ်နီၤ, YAK 130 ကဘီယူၤဒီး အဝဲဒၣ် Y MiG-29 နီၤ, MiG-29 ကဘီယူၤ jet fighter သ့ၣ်တဖၣ်န့ၣ် သူဝဲဒၣ်ဟဲတၢၤလီၤဝဲမ့ၣ်ပိၢ်အါအါန့ၣ်လီၤနီၤ. ဟဲတၢၤလီၤဝဲမ့ၣ်ပိၢ်အါအါဘၣ်ဆၣ်နာ်က့န့ၣ် အတၢ်သူဝဲဒၣ် ကလံၤတၢ်ဒုးသ့ၣ်တဖၣ်န့ၣ် အတၢ်ကဲဘျုးတၢ်ဘၣ်ထံၣ်ယီၢ်မူဒိၣ်ဘၣ်နီၤ. အတၢ်ကဲဘျုးတၢ်လီၤ တလီၤဘၣ်ဝဲဒၣ်လၢတၢ်လီၢ်တၢ်ကျဲမုၢ်နီၢ်အဃိန့ၣ် အခးလီၤဝဲန့ၣ် တၢ်ကဘီယူၤန့ၣ် နခးတၢ်န့ၣ် တဘၣ်ကိးထံၣ်ဘၣ်နီၤ. ကဲသိးန့ၣ် တၢ်ထံၣ်ယီၢ်မူဒိၣ်အဃိန့ၣ် တၢ်အသုးကလၢၤန့ၣ် တၢ်ထီၣ်ရှဲလဲၣ်မၤပျီန့ၢ်ဝဲဒၣ် ခဲလၢာ်လံန့ၣ်လီၤနီၤ. ဒီးဖဲန့ၣ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဘၣ်လဲၤထီၣ်အဘျီန့ၣ် အဝဲသ့ၣ်တဖၣ်န့ၣ် ဃ့ၢ်ထီၣ်ကွံာ်ဝဲနီၤ. တၢ်ဃ့ၢ်ထီၣ်ဝဲ ဃ့ၢ်ထီၣ်ဝဲဝံၤဘျီန့ၣ် ကဘီယူၤန့ၣ် ဟဲခးလီၤတၢ်န့ၣ် ခးလီၤတၢ်ကံကံကဲဘၣ်ဆၣ်နာ်က့န့ၣ် အဝဲဒၣ် တၢ်ဘၣ်ဒိဘၣ်ထံးလၢပဝဲဒၣ် ကညီတၢ်ဖျၢၣ်သုးမုၢ်ဒိၣ်ပှၤတအိၣ် တအိၣ်စ့ၢ်ကီးဘၣ်မးနီၤ. ဒုၣ်ဒါသုးမီၤလၢဃ့ၢ်ထီၣ်သ့ၣ်တဖၣ်န့ၣ် ကက့ၤလီၤဝဲလၢကျီၢ်ကတံာ်တပၤတဒၣ် ဒီးသ့န့ၢ်ဝဲဒၣ်စုကဝဲၤ ကျိချံပာ်သၣ်န့ၣ် ပာ်ဖျါဒုးပာ်ဖျါကီးဒီး ဘၣ်ဆၣ်နာ်က့န့ၣ် အနီၣ်ဂံၢ်တတီၤဒီးပာ်ဖျါနီတမံၤဒံးဘၣ်နီၤ. ဒီးတၢ်ဒုးကဲထီၣ်ဖဲန့ၣ် အဆၢကတီၢ်ခါန့ၣ် သဝီဖဲအိၣ်ဘူးလိာ်ဒီး ချၢၣ်ဒ့သဝီ ချၢၣ်ဒ့သဝီလၢ်နီၤ, ချၢၣ်ဒ့သဝီဖဲန့ၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ်ဒီး ဃ့ၢ်ဃာ်ဝဲလၢကီၢ်ကၠီၣ်တဲၣ်ကပၤန့ၣ် ကအိၣ်ဝဲဒၣ်ပှၤဂၤ 100 ဘျဲၣ်နီၤ, ထံၣ်ဃာ်ဝဲလၢကီၢ်ကၠီၣ်တဲၣ်ကပၤအိၣ်ဒၣ်န့ၣ်လီၤနီၤ. လီၢ်ကဝီၤဖဲန့ၣ်သိး ပသ့ၣ်ညါနၤ အပူၤတ့ၢ်ပှၤသ့န့ၢ်ဝဲဒၣ်ပူလုၢ်တူၢ်အသုးကလၢၤတဖျၢၣ်လံဒီး ပူလုၢ်တူၢ်သုးကလၢၤဆၢလၢ်ဒီး ချၢၣ်ဒ့သုးကလၢၤ ချၢၣ်ဒ့သုးကလၢၤမ့ၢ်ဝံၤလံဒီး သုးကလၢၤဖးဒိၣ်န့ၣ် တၢ်အိၣ်ထီၣ်က့ၤဝဲဒၣ်ကျီၢ်ကတံာ်ဒီးဝဲဒၣ် မဲၢ်သဝီနီၤ, မဲၢ်သဝီန့ၣ် ကမ့ၢ်ကိၢ်ဆီန့ၢ်န့ၣ်လီၤနီၤ. တၢ်အိၣ်ထီၣ်တခံဖျၢၣ်န့ၣ် ထီၣ်သ့န့ၢ်ခံဖျၢၣ်လၢအိၣ်ထီၣ်ခံဖျၢၣ်န့ၣ်လီၤနီၤ. ပှၤကွဲ comment န့ၣ်နီၤ, တၢ်ကစီၣ်န့ၣ်ဒီး ဟးထီၣ်လၢပှၤထီၣ်သ့န့ၣ် ဒ်နာ်က့န့ၣ် တဲဝဲဒၣ် သုးကလၢၤဖဲန့ၣ်သ့ၣ်တဖၣ်န့ၣ် တၢ်မ့ၢ်ဝဲဒၣ်သုးခိၣ်ဆံၣ်သူး အစုဒုးစုတီၤဖီလာ်ဝဲဒၣ်အသုးကလၢၤနီၤ, ကွဲးဝဲဒၣ် ညီနောင်ဗျူဟာ ဒီး point 145 ဝး ဗျူဟာကုန်း တဒၣ်, မြလေးကုန်း န့ၣ် point 19 ဝး 2 ကုန်း ဒီး မောဖါသူစခန်း ဒီး စိုးမိုး တဲဒၣ်ချၢၣ်ဒ့သုးကလၢၤန့ၣ် အတၢ်လီၤဝဲတန့ၢ်ဘၣ်တဒၣ်, လီၤန့ၢ်အီၤလၢတၢ်ကစီၣ်လၢ comment မးနီၤ, ပှၤကွဲး comment မးနီၤ, တၢ်ကစီၣ်ပှၤကွဲးလီၤန့ၣ် Salween Fresh နီၤလီၤဝဲလံနီၤ, ထီၣ်သ့န့ၣ် တၢ်ဝဲ လၢယကွၢ်လၢ People Spring နီၤ, ဖဲတၢ်ကစီၣ်န့ၣ် မ့ၢ်လၢ NUG တၢ်ကစီၣ်တန့ၢ်မးနီၤ အဝဲဟဲချ့မးနီၤ, အလီၢ်လၢမဟါ ဒၣ်ရဲၣ်လၢမဟါလံ People Spring န့ၣ် အဝဲဒၣ် စၢလူးဖျဲၣ်ကလီၤတဟး ကလီၤဝဲတဂီၤညါအံၤနီၤ, အလီၢ်လၢမဟါလံက့နီၤ, ဒီး တနီၤနီၤဃီန့ၣ် လၢပဝဲဒၣ်တၢ်ပၢဆှၢကရူၢ်တဖၣ်န့ၣ် People Spring တၢ်ကစီၣ်န့ၣ် အဝဲတဲဝဲလၢ NUG ဘီမးတၢ်ကစီၣ်တဲဒီးယၤနီၤ, ခီပညီ ဒီးနတၢ်ကစီၣ်ဒီး ဘၣ်လံကွၢ်လၢတၢ်ပၢဆှၢကရူၢ်ဒီးတၢ်ကစီၣ်န့ၣ် တၢ်ကစီၣ်ဒီးအဝဲချ့မးနီၤ, ဒ်သိးမဟါအဝဲ post လီၤလံမ့ၢ်ဖျၢၣ်လၢဘၣ်ဃးလၢပလူတူၢ်သုးကလၢၤန့ၣ် တၢ်ကစီၣ်ပှၤကလုာ်တန့ၢ်ဒီး post ဒီးအဝဲ post လီၤဝဲဆိကတၢၢ်ယဲ, ကန့ၣ်အဃိန့ၣ် လၢခံဘျီန့ၣ် စခါန့ၣ် ပထီၣ်သ့တန့ၢ်လံမးနီၤ, တဲဝဲလၢတၢ်န့ၢ်လံ, တၢ်မၤထီၣ်တခါအံၤန့ၣ်ဒီး အန့ၢ်လံနီၤ, ဘၣ်လဲၣ် ဘၣ်လၢဒီး ခေတ်သစ် media နာ်က့န့ၣ် ခေတ်သစ် တၢ်ကစီၣ်ပှၤကလုာ်တန့ၢ်နာ်က့န့ၣ် post လီၤလံယမးနီၤ, တၢ်မၤ ယဲယစံးဘၣ်လၢမဟါလံ ဘၣ်ဃးလၢ People Spring န့ၣ် အဝဲဒၣ်လီၤဆိန့ၣ် ယကွၢ်န့ၣ်ယတဲ တၢ်ကစီၣ်တခါဃီလီၤနီၤ, တၢ်ဆဲးလၢမၤဘျီန့ၣ်လၢစီလံနီၤ, မ့မ့ၢ်လၢ ဘၣ်တဲဒ်လဲၣ်လၢ မ့ၢ်လဲၣ်အဘီမးလီၤန့ၣ် တဲပှၤထီၣ်သ့တန့ၢ်ဘၣ်န့ၣ် တဲန့ၣ် အဝဲတဲယဲန့ၣ်လီၤ တဲ စခါလၢပှၤထီၣ်သ့နီတဖျၢၣ်ဘၣ်ဒီး လၢခံဘျီပှၤထီၣ်သ့န့ၣ် ကၠီဘျီဘၣ်န့ၣ် အဝဲတဲဝဲဒၣ် တဲဝဲဒၣ် ဗျူဟာအရ ဆုတ်ပေးရတယ် ခီပညီလၢ တၢ်ဒုးယၤရဲၣ်ကျဲၤအဖီခိၣ်န့ၣ် ပဘၣ်ဂုာ်န့ၢ်လီၢ်ခံဝဲဒၣ် အတဲကၠၢ်တပၤနီၤ မ့မ့ၢ်လၢဘီမးသ့ၣ်တဖၣ်န့ၣ် တဘျီ တၢ်ဒုးကစီၣ်န့ၣ်အိၣ်နီၤ သုးက့တၢ သုးက့သၢနီၤ, သုးက့တၢ သုးက့သၢ ဒီးသုးက့လွံၢ် ကတဲဘၣ်တၢ်ဒုးကစီၣ်မးနီၤ လၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤ တၢ်ဒုးကစီၣ်တလဲလၢ်နီၤ, သုးက့တၢန့ၣ် တမ့ၢ်တၢ်ဒုးကစီၣ်တရူၢ်မုၢ်ဘၣ်နီၤ, တဲဝဲဒၣ်ဖဲဘံလ့ကီၢ်ဆၣ်အပူၤန့ၣ် တၢ်လဲၤခးဝဲဒၣ် ပၢပြးရူဒီးဝဲဒၣ် လၢနးကံဂီၤန့ၣ် တၢ်လီၢ်တတီၤနီၤ အဝဲဒၣ်က့ၤနီၤ, လဲၤခးဒီး drone နီၤ တၢ်ကစီၣ်ပာ်ဖျါမးနီၤ, တလၢၤကီၢ်စဲၣ်ဘံလ့ကီၢ်ဆၣ်နီၤ တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤပၢပြးရူဒီး drone နီၤ, ဖဲပလဲၤခးလီၤတၢ်အဆၢကတီၢ်န့ၣ် လီၤတဲာ်ဘၣ်ဝဲဒၣ်ဖဲ နီၣ်တယၢ်တၢၢ်ဖဲန့ၣ်အဃိန့ၣ် ဘၣ်ဝဲဒၣ်ပှၤတဝီဖိလၢလဲၤက့ၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးနီၤ, ပာ်ဖျါန့ၣ် ဖဲမၤလးမၤရှး 24 သီနီၤ ဂီၤခီ 9 နၣ်ရံၣ်အဆၢကတီၢ် တၢ်လဲၤနုာ်ခးဝဲဒၣ် ဘံလ့ကီၢ်ဆၣ် အပၢပြးရူနီၤ, အဝဲဒၣ် အထွေထွေအုပ်ချုပ်ရေးဦးစီးဌာနရုံး နီၤ, ပၢပြးရူတၢ်လီၢ်တတီၤန့ၣ် ပှၤလဲၤခးဝဲဒီး drone မ့ၣ်ပိၢ်န့ၣ် အတၢ်လီၤတဲာ်ဖဲ နီၣ်တယၢ်တၢၢ်အဖီခိၣ်မးနီၤ လီၤတဲာ်ပိၢ်ဖးထီၣ်ဖဲန့ၣ်အဃိန့ၣ်ဒီး ပှၤလဲၤက့ၤလၢပှၤနီၣ်မီၣ်တစကဖိတဝီဖိန့ၣ် တၢ်ဘၣ်ဒိဝဲတဂၤနီၤ ဘၣ်ဒီးမ့ၣ်ပိၢ်အရ့ၣ် ဘၣ်ဝဲလၢအခံကိၢ်နီၤ ပှၤလၢအဘၣ်ဒိလၢ မ့ၣ်ပိၢ်အရ့ၣ်ဂၤန့ၣ် ပှၤလဲၤဆှၢလၢဘံလ့ထၣ်ဆၣ်ဟံၣ်န့ၣ်လီၤနီၤ. ဒ်န့ၣ်အသိးလၢ ဂီၤခီအနၣ်ရံၣ် 10 နၣ်ရံၣ်က့န့ၣ် တၢ်လဲၤခးဝဲဒၣ်ဖဲနးကံဒုၣ်ဒါသုးမီၤစိရိၤအသုးကလၢၤ, အသုးကလၢၤမ့ၢ် အသုးတၢ်သမံသမိးတြဲၤတၢ်လီၢ်တတီၤန့ၣ် တၢ်ခးဒီး drone စ့ၢ်ကီးန့ၣ်လီၤနီၤ. တၢ်ဝဲလဲၤခးတၢ်လီၢ်တတီၤဃီန့ၣ် တၢ်ဘၣ်ဒိဘၣ်ထံးအိၣ်တအိၣ်ဒီး တၢ်သ့ၣ်ညါလီၤတံၢ်ဘၣ်နီၤ. တၢ်သုးက့တၢနာ်က့န့ၣ် သုးတၢ်ပ့ၢ်ဆၢန့ၣ်အိၣ်ဒၣ်ဃီနီၤ တၢ်ကဒုးကဲထီၣ်တရူၢ်မုၢ်န့ၣ် တအိၣ်ဝဲဒံးက့ဘၣ်နီၤ. တၢ်သုးက့တၢနာ်က့န့ၣ် နၢ်ပၢၢ်တၢဒီးကဘၣ်မၤဝဲဟူးဂဲၤဝဲကဲနီၤ. လၢတၢ်လီၢ်လၢဂၤန့ၣ် ပဟူးဂဲၤကယီကယီနီၤ. ဒုၣ်ဒါသုးမီၤစိရိၤလၢဟံးန့ၢ်ဆူၣ်တၢ်စိတၢ်ကမီၤဝံၤလီၢ်ခံန့ၣ် ဖဲဘံလ့ကီၢ်ဆၣ်, ဘံလ့ကီၢ်, ဘံလ့ဝ့ၢ်တၢ်ပၢပြးရူမးနီၤ, တၢ်လဲၤခးအီၤန့ၣ်ဒၣ် လွံၢ်ဘျီပှဲၤဒၣ်တခါအံၤမးနီၤ. ပှၤလဲၤခးအီၤဒီး drone မ့ၣ်ပိၢ်န့ၣ် ခးတဘျီတဘျီတခါန့ၣ် ပှဲၤထီၣ်ဝဲလွံၢ်ဘျီန့ၣ်နီၤ. ဒီးဘၣ်ဒိဝဲ အပူၤတ့ၢ်န့ၣ် ဘၣ်ဒိဘၣ်ဟးဂီၤဝဲဒၣ်တၢ်သူၣ်ထီၣ် အိၣ်ဝဲစ့ၢ်ကီးန့ၣ်လီၤနီၤ. တၢ်မ့ၢ်တၢ်သံတၢ်ဘၣ်ဒိဘၣ်ထံးအီၤဒီး တၢ်ပာ်ဖျါတအိၣ်ဘၣ်နီၤ. သုးက့တၢလီၤ ကတဲသုးက့သၢနီၤ, သုးက့သၢန့ၣ်တၢ်ဒုးကစီၣ်နီၤ, ဖဲ ကၠီၣ်တဂၤဝ့ၢ်နီၤ ဒုၣ်ဒါသုးမီၤစိရိၤအသုးကလၢၤအိၣ်ဆီလီၤသးတၢ်လီၢ်တၢ်နုာ်ခးန့ၣ် ဒုၣ်ဒါသုးမီၤစိရိၤသံဝဲဒၣ်ပှၤဂၤ 12 ဂၤ တၢ်ကစီၣ်ပာ်ဖျါနီၤ. ပကိကီၢ်ခီဒိၣ် ကၠီၣ်တဂၤကီၢ်ဆၣ်နီၤ မ့ၢ်ဝဲလၢသုးက့သၢပၢပြးလီၢ်ကဝီၤနီၤ, တၢ်လဲၤနုာ်ခးဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် သံဝဲဒၣ် 12 ဂၤနီၤ, တၢ်သ့န့ၢ်တၢ်စုကဝဲၤကျိ ဒီးအဝဲဒၣ်ကျိချံပှၤသးအုးဝဲအါဂီၢ်န့ၣ်နီၤ, မ့ၢ်ဝဲလၢအထူ commando သုးရ့ၣ် P29914 နီၤ, ပှၤမၤမူမၤရၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤ လါမးရှး 25 သီဂီၤခီနီၤ, တၢ်လဲၤနုာ်လီၤခးဝဲဒၣ်ကၠီၣ်တဂၤကီၢ်ဆၣ်ဖဲ စ့ၣ်အိလဟးသဝီနီၤ, အဂီၢ်ထံးန့ၣ် တၢ်တီတီဒုးသုးမီၤစိရိၤဆီလီၤသးန့ၣ် သုးဂံၢ်ဘါကဝီၤဂၤ 50 ဃၣ်ဃၣ်နီၤ. တၢ်လဲၤနုာ်လီၤခးန့ၣ် တၢ်ဒုးကဲထီၣ်ဝဲဒၣ်တံာ်တာ်ဝဲဒၣ် 4 နၣ်ရံၣ်ညါလီၤနီၤ. တၢ်လဲၤနုာ်ခးဝဲဆၢကတီၢ်ခါန့ၣ် ဒုၣ်ဒါသုးမီၤစိရိၤသ့ၣ်ညါလၢတၢ်သံဝဲ 12 ဂၤ, ဘၣ်ဒိဝဲဒၣ် 15 ဂၤအိၣ်န့ၣ်လီၤနီၤ. ဒီးပှၤအိၣ်ဂၤ 50 ဒီးသံဒီး ဘၣ်ဒိဝဲဂၤ 30 ဃၣ်ဃၣ်လံဒီး တဘၣ်ဒိဘၣ်အိၣ်ပှၤလၢဂၤ 20 လီၤနီၤ. ဒီးတၢ်သ့န့ၢ်ဝဲဒၣ်စုကဝဲၤန့ၣ်နီၤ ကျိဖိနီၤနီၤ ကျိချံပှၤသၣ်နီၤ သုးတၢ်ဘိတၢ်လီၤအိၣ်အါဂီၢ်န့ၣ်လီၤနီၤ. ခီဖျိလၢအဝဲဒၣ်ဒုၣ်ဒါသုးမီၤစိရိၤန့ၣ် အသုးကဘီယူၤသ့ၣ်တဖၣ်ဟဲခးလီၤတၢ်အဃိန့ၣ် တရၢသုးကလၢၤန့ၣ် သ့ဝဲတန့ၢ်ဘၣ်မးနီၤ, ခီမ့ၢ်သ့ဝဲန့ၣ် သၢပူန့ၣ်န့ၢ်ခံပူ, လဲၤနုာ်လီၤခးမုၢ်ဝါဘျီဒီး ဂုၤဝဲလၢခံန့ၣ်လီၤနီၤ, ကဘီယူၤဟဲခးလီၤတၢ် ဒိၣ်ဒိၣ်မုၢ်မုၢ်ယါနၤသိးန့ၣ် ဒီးဒ်သိးကထီၣ်ခးဒံးဝဲဂီၢ်န့ၣ်ခဲန့ၣ် အိၣ်ပတုာ်သးဒီး ဝဲဒၣ်တၢ်ပၢဆှၢကရူၢ်ဒီးအိၣ်ပတုာ်သးဒီးဝဲဒၣ် မၤအါထီၣ်ဂံၢ်ဘါမးနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအတၢ်လီၢ်န့ၣ် မ့ၢ်ဝဲဒၣ်လၢသုးက့သၢပၢပြးလီၢ်ကဝီၤနီၤ. KNLA သုးရ့ၣ် 9 သုးမုၢ်ဒိၣ်သ့ၣ်တဖၣ်တီခိၣ်ရိၣ်မဲဒီးပာ်ဖှိၣ်မၤသကိးဝဲဒၣ်ဒီး လီၢ်ကဝီၤသုးဖုန့ၣ် PDF ဖိမးနီၤ, မ့ၢ်ဝဲဒၣ်လၢတၢ် တိုင်းစစ်ဌာန ပကိဒီး ခီမ့ၢ် ဗျူဟာ 25 ဝဲဒၣ်အသုး ဝဲဒၣ်ခိၣ်သ့ၣ်ဖဲ PDF တပၤနီၤ, အဝဲဒၣ် တၢ် စစ်ဆင်ရေး လီၢ်ကဝီၤခံနီၤ, သုးနီၣ်ဂံၢ် 3702 အသုးရ့ၣ် Spring Warrior Column ဒီးအထူးကွန်မန်ဒိုသုးဒီး ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးရ့ၣ် 9 သုးမုၢ်ဒိၣ်သ့ၣ်တဖၣ် ပာ်ဖှိၣ်မၤသကိးလဲၤခးဝဲဒၣ်န့ၣ်လီၤနီၤ. ဒီးလၢဝဲဒၣ် တၢ်ပၢဆှၢကရူၢ်တပၤသုးမုၢ်ဒိၣ်တပၤန့ၣ်နီၤ, လုၢ်ထီၣ်သးသမူန့ၢ်ထံကီၢ်ပှၤလၢအိၣ်တဂၤစ့ၢ်ကီးန့ၣ်လီၤနီၤ. မ့ၢ်ဒုၣ်ဒါသုးမီၤစိရိၤဒီး 12 ဂၤနီၤ, ဘၣ်ဒိဝဲ 15 ဂၤနီၤ. ကန့ၣ်အသိးန့ၣ် လီၢ်ကဝီၤမ့ၢ်နာ်က့န့ၣ် တၢ်စးထီၣ်မၤဝဲဒၣ်တၢ်ဒုးတၢ်ယၤလံအဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်လဲၤမ့ၢ်က့ၤအိၣ်လၢတၢ်ပလီၢ်ပဒီနီၤ, ဒီးဘၣ်ခူၣ်ပာ်ဒီးတၢ်ပူၤနီၤ, တၢ်မုၢ်ကဲထီၣ်န့ၣ် စံၣ်လီၤလၢတၢ်ပူၤ, ကန့ၣ်ပဝဲတၢ်ပၢဆှၢကရူၢ်တပၤန့ၣ် ဟ့ၣ်ပလီၢ်ဝဲဒၣ် ကမျၢၢ်ထံဖိကီၢ်ဖိစ့ၢ်ကီးန့ၣ်လီၤနီၤ. ဒီး သုးက့သၢနီၤ, တဲလၢသုးက့လွံၢ်, သုးက့လွံၢ်နာ်က့တၢ်ကစီၣ်ပူၤန့ၣ်နီၤ, သုးက့လွံၢ်န့ၣ် အိၣ်ဝဲဒၣ်လီၢ်ကဝီၤဖဲ တဲဝဲဒၣ် ရေဖြူမှာနီၤ, စစ်ကောင်စီစစ်ကြောင်းတိုက်ခိုက်ခံရလို့ 20 ကျော်သေဆုံး, ဖဲတနီသရံၣ်ကီၢ်ဒိၣ်နီၤ, ဖဲရေဖြူကီၢ်ဆၣ် ညင်းထွေးသဝီဒီး ကျောက်ခညာသဝီအဘၢၣ်စၢၤနီၤ, ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲန့ၣ် တၢ်လဲၤနုာ်ခးန့ၣ် သံဝဲဒၣ် 20 နီၤ, ဒိရကၣ်သုးကျိၤထုးထီၣ်ဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲအပူၤကွံာ်လါမၢ်ၡး 24 သီ ဂီၤ 9 နၣ်ရံၣ်နီၤ, ဖဲ နီၣ်ဂံၢ် 8 ပြည်ထောင်စု ကျဲမုၢ်ဖးဒိၣ်အခိၣ်နီၤ, ဒုၣ်ဒါသုးမီၤစိရိၤဒီးဟံးန့ၢ်ဝဲဒၣ်ကျဲတၢ်ဘံၣ်တၢ်ဘၢန့ၣ် အနီၣ်ဂံၢ်နီၣ်ဒွးအိၣ်ပှၤဂၤ 200 ဘျဲၣ်နီၤ, အသုးကျိၤန့ၣ် ပဝဲတၢ်ပၢဆှၢကရူၢ်လဲၤနုာ်လီၤခးဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲန့ၣ် ခံခီပၤတၢ်ဒုးကဲထီၣ်ဝဲအဃိဒီး တံာ်တာ်ဝဲဒၣ် 2 နၣ်ရံၣ်ဘျဲၣ်ဘျဲၣ်နီၤ, ဒီးဒုၣ်ဒါသုးမီၤစိရိၤပၤန့ၣ် အတၢ်သံတၢ်ဘၣ်ဒိဘၣ်ထံးအါ အတၢ်သံဝဲဒၣ်ဂၤ 20 ဘျဲၣ်မး, ဒီးတၢ်သ့န့ၢ်ဝဲဒုၣ်ဒါသုးမီၤစိရိၤအတၢ်စုကဝဲၤကျိန့ၣ် ယဲၢ်ခိၣ်ဒီးအဝဲဒၣ် ကျိချံပှၤသၣ်အါအီၤန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဒုးကတီၢ်ကိးပူၤန့ၣ်နီၤ, ဖဲကၠီၣ်ကညၤဒီးစဟးသဝီ ဒုၣ်ဒါသုးမီၤစိရိၤဆီလီၤသးသ့ၣ်တဖၣ်န့ၣ်နီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်နီၤ, ဂုၤဂၤ အဝဲဒၣ်ခးတပျုာ်ဖျိးဝဲကျိလၢပဝဲဒၣ်တၢ်ပၢဆှၢကရူၢ်ကရၢ ဂုၤအလီၢ်ခံကျဲတဖၣ်မးနီၤ, ခးတပျုာ်တဖျိးဝဲကျိဖးဒိၣ်ဝဲဒၣ်အိၣ်ဝဲဒၣ်န့ၣ်လီၤနီၤ. တၢ်ဒုးကတီၢ်ကိးပူၤန့ၣ်နီၤ, ဒုၣ်ဒါသုးမီၤစိရိၤ ပှၤလဲၤ ပှၤသဝီဖိဖဲန့ၣ်သ့ၣ်တဖၣ်မးနီၤ, တၢ်ဒုးကဲထီၣ်ဝဲဝံၤလၢလဲၤက့ၤအဃိန့ၣ် ဒုၣ်ဒါသုးမီၤစိရိၤန့ၣ် ဖီၣ်ဝဲဒၣ် ပှၤနံၣ် 41 ဂၤနီၤ, ဒီးအဝဲဒၣ် အဖိတဂၤ ပှၤဖိသၣ်တဂၤ sorry တၢ်ဒုးကဲထီၣ်ဝဲဒၣ်ကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤတခးတပျုာ်ဖျိးကျိဖးဒိၣ်န့ၣ် တၢ်လီၤတဲာ်ဝဲဒၣ်ဖဲ ညင်းထွေးရွာနီၤ, ညင်းထွေးသဝီန့ၣ် ဘၣ်ဝဲဒၣ်ပှၤနံၣ် 41 ဒီးဖိသၣ်ဖိတဂၤ ပှၤခံဂၤန့ၣ် လီၤကျိဖးဒိၣ်လီၤတဲာ်ဘၣ်ဝဲဒီးသံဝဲဒၣ်န့ၣ်လီၤနီၤ. လၢအပူၤကွံာ်လါမၢ်ၡး 22 သီနာ်က့န့ၣ် ဖဲမီမၠဲၣ်သဝီဒီး စံးဒၣ်ဝဲ ဃိၣ်နီၤ, အမဲာ်ညါန့ၣ် ဒုၣ်ဒါသုးမီၤစိရိၤန့ၣ် အအိၣ်ဆီလီၤသးဖဲန့ၣ် အဝဲဒၣ် အိၣ်ဆီလီၤသးမ့ၢ် အဝဲသမံသမိးတၢ်ဖဲန့ၣ် အနီၣ်ဂံၢ်အိၣ်ဝဲဂၤ 10 နီၤ, သမံသမိးဝဲဒၣ်ပှၤလဲၤပှၤက့ၤသ့ၣ်တဖၣ်န့ၣ်နီၤ, တၢ်လဲၤနုာ်ခးဖဲန့ၣ် ဆၢကတီၢ်န့ၣ် သံဒံးဝဲခံဂၤနီၤ, တၢ်လီၢ်တတီၤန့ၣ် သ့ၣ်ညါဘၣ်န့ၣ်လီၤနီၤ. သံဝဲပှၤ 20 ဘျဲၣ်ညါယံာ်န့ၣ် တၢ်ဒုး ဘၣ်တဲလၢတၢ်ဒုးကစီၣ်ဖးဒိၣ်တခါက့နီၤ. တၢ်မၤသ့ဝဲတၢ်စုကဝဲၤန့ၣ် ယဲၢ်ခိၣ်နီၤ, သုးက့လွံၢ်လီၤဝဲတၢ်ဒုးကစီၣ်နီၤ, တၢ်ဒုးကစီၣ်ခဲလၢာ် သုးက့တၢ, သုးက့သၢနီၤ, သုးက့လွံၢ်, မ့ၢ်ဝဲဒၣ်သုးက့သၢဝဲတၢ်ဒုးကစီၣ်နီၤ, ယတဲပှီၢ်တခါဃီန့ၣ်လီၤနီၤ, မ့ၢ်ဝဲတခါန့ၣ် မ့ၢ်ဝဲလၢချၢၣ်ဒ့ ဒုၣ်ဒါသုးမီၤစိရိၤသုးကျဲၤတၢ်ဆှၢလဲမၤဘျီန့ၣ်ကၠီလံမ့ၢ်နီၤ, တၢ်ကစီၣ်ပာ်ဖျါက့ၤဝဲလီၤတံၢ်လီၤဆဲးနီၤ, တၢ်ကစီၣ်န့ၣ် လီၤတံၢ်လံနီၤ, ဖဲယတဲဒၣ်ဆၢကတီၢ်နီၤ, ယတူၢ်လိာ်ထိရူစး ယထံၣ်ဘၣ်လၢ R2K နာ်က့ post အဝဲလံနီၤ, လၢပှၤကညီကျိာ်န့ၣ် အဝဲဒၣ်ကျိထံဝဲဝံၤလံ, တဲဝဲလၢ ထီၣ်သ့ရှ့လ့မၤဘျီန့ၣ်လံမ့ၢ်နီၤ, မ့ၢ်ဝဲတၢ်ကစီၣ်လၢအမုာ်လီၤနီၤ, ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤစံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လၢကီမၤန့ၢ်အီၤကဲ, ပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ တၢ်ဘျုး.